ကဲ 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 ကဲ, နၤလၢအဂ့ၤ ဟါလၢအဂ့ၤနီၤ, နၤလၢအဂ့ၤ ဟါလၢအဂ့ၤ ယဒီပုၢ်ဒီဝဲၢ် မိၢ်မိၢ်ပၢ်ပၢ် သရၣ်သမါ ကိးဒံကိးနီၢ်ဂၤဒဲးနီၤ. အဝဲယဟဲထီၣ်တဲဒၣ်လၢယနီၢ်ဒိၣ်အဟံၣ်လီၢ်ခံခီဒံး, ဒီးစံးဘျုးဘၣ်ကစၢ်ယွၤဒိၣ်မးနီၤ, လၢမၤစၢၤဘၣ်ပဝဲ ပသုးဖိသံၣ်ဖိလၢသုးက့ဃုတခီဒံး, ဒီးပစံးဘျုးဘၣ်ဝဲသ့ၣ်ဒိၣ်မးနီၤ. ယမ့ၢ်တဲတခါန့ၣ် ဟဲကိးယၤတဂ့ၤမး, မ့ၢ်ဝံၤဒီးယကလုၢ်တသီၣ်လၢက့ၤဘၣ်န့ၣ်, ကဲဒီးတၢ်ဖး, တၢ်ဖးဒိၣ်တခါညါ, phone တဖျၢၣ်ယတဲဒၣ်နၤ ကဲဝဲယကလုၢ်တသီၣ်ခဲလၢာ်ဘၣ်မး. အဃိန့ၣ် တနံၤညါဝံၤတၢ်ကစီၣ်လၢအမၢ, ဒီးထံကပျၢၤစခါန့ၣ်လီၤလံ, ဒီးပကတဲယၤလၢတချုးလၢလီၤဒံးဘၣ်န့ၣ် ဒီးပသုးဖိသံၣ်ဖိ, သုးက့ဃု သုးအိၣ်သံၣ်အိၣ်သ့ၣ်တဖၣ်န့ၣ်နီၤ, ရဲၣ်ကျဲၤဒီး ဂုာ်ကျဲးစၢးဝဲဒီးဟ့ၣ်လီၤအသးအဃိန့ၣ် ပစံးဘျုးဘၣ်နီၤ. သုးက့ဃုသုးဖိသံၣ်ဖိ KNU, KNLA အသုးဖိကိးနီၢ်ဂၤဒဲး စံးဘျုးဘၣ်သုဒိၣ်မးလီၤနီၤ. သုမၤန့ၢ်ဝဲဒၣ်နီၤ ခါတဖျၢၣ်အံၤမ့ၢ်ဝဲဒၣ် internet တဖျၢၣ်အံၤမ့ၢ်တဲဒီးဘၣ်နီၤ, မ့ၢ်ဝဲဒၣ်တၢ်ဘျုးတၢ်ဖှိၣ်တခါလၢပပှၤကလုာ်ပပှၤကညီန့ၢ်ဘၣ်ကဒါက့ၤဒီးနီၤ, တၢ်လီၢ်တၢ်ကျဲအသီတတီၤဒီးလီၤနီၤ. ပမ့ၢ်ဘၣ်ကွၢ်လၢဖၣ်အူကွဲၤဒုး အူဒီးကွဲၤန့ၣ် တဲဝဲဒၣ်ပှၤကထီၣ်ထံကပျၢၤစခါ, ဃ့ကျိၣ်ဃ့စ့ဃ့ဒြီ ပှ့ၤပှၤဆၢန့ၢ်စ့ဒီဒူၣ်, ဘၣ်ဆၣ်သနာ်က့န့ၣ် အူကွဲၤဧၢ, ထံကပျၢၤစခါဒုး နလံၣ်အီၤကမျၢၢ်ကဲကဲလံနၤဒုး နတလဲၤထီၣ်ဘၣ်န KTLA လံ တပာ်နီတဂၤဂၤဘၣ်. အဝဲဒုးစ့ဝဲန့ၣ် နကသူအီၤဒီးနဟံၣ်ဖိဃီဖိကးကးလီၤမး. သူအီၤ နာ်က့မ့မ့ၢ်လၢပဝဲ KNU KNLA ဒုး သုးဖိသံၣ်ဖိဒုးဒုးသပှၢ်လီၤ. မ့မ့ၢ်လၢနၢၤဒါအပှၤဒုး တဲအိၣ်မံၤတဲအိၣ်မဲာ်လၢကထီၣ်ထံပျၢၤစခါ, ပှၤထီၣ်က့ၤလၢ KNU KNLA ပှၤအီၣ်အီၤလၢကၠီၤအူကွဲၤဒီးဖုနၢၤဒါ အီၣ်တထံၣ်အီတထံၣ်နီၤ. အဃိန့ၣ် ပသးခုလီၤ, ပသးခုစံးဘျုးဘၣ်နီၤ, သုးအိၣ်သံၣ်ဘိ ခိၣ်နၢ်အါဒံအါဂၤ လၢပာ်ဖှိၣ် ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်, ပဝဲယတဲဒီးပှၤဆဲးယဲယသးလၢ နီၤ လၢပာ်ဖှိၣ်ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်ဒီး ထီၣ်မၤန့ၢ်က့ၤတၢ်လီၢ်တၢ်ကျဲ ထီၣ်မၤန့ၢ်က့ၤထံပျၢၤစခါန့ၣ် စံးဘျုးဘၣ်သုးက့ဃု သုးဖိသံၣ်ဖိကိးနီၢ်ဂၤဒဲး. မ့မ့ၢ်လၢ KTLA အီၤန့ၣ် ဃ့ကျိၣ်ဃ့စ့လၢကထီၣ်ထံပျၢၤစခါဒီး အဝဲသ့ၣ် ပှၤဆၢန့ၢ်ကျိၣ်ဆၢန့ၢ်စ့ဒီး အဝဲသ့ၣ်ဒုးတလိၣ်ထီၣ်လၢဂံၢ်ထၢလၢဘါဒီးတလိၣ်ထီၣ်လၢဝီ ကမျၢၢ်ထံဖိကီၢ်ဖိအစ့ဘၣ်. နာ်က့န့ၣ် အူကွဲၤဒုးကအီၣ်လၢဝီဝဲဒၣ် နၢၤဒါခံဂၤန့ၣ်လီၤ. ကအီၣ်လၢဝီဝဲဒၣ်ကျိၣ်စ့အိၣ်သ့ၣ်တဖၣ်န့ၣ်ဒီး ကတဲလၢထီၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ထွံၣ်ဝဲဘၢထီၣ်ခီလီၤဒုး တၢ်တဘျီဝဲဒုးတချုးဒံးကီးဘၣ်နီၤ. အဃိတၢ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ထွံၣ်နၢၤဒါဒီးထွံၣ်အူကွဲၤဒုး ဒ်လဲၣ်ဂ့ၤဒ်လဲၣ်ဂ့ၤ နကအီၣ်ကလီကဒီးကမျၢၢ်စ့လီၤ. ကျိခးကဘီယူၤအပှဲၤဒီးအီၣ်လၢကလီဝဲ ထံပူၤအပှဲၤဒီးအီၣ်လၢကလီဝဲကမျၢၢ်စ့, central အစ့ဒီးအီၣ်လၢကလီကမျၢၢ်အစ့, တၢ်မၤဖးဒိၣ်အစ့ဒီးအီၣ်လၢကလီဝဲဒၣ်ကမျၢၢ်အတၢ်, အဝဲ ထံပျၢၤစခါဒြီအပှဲၤဒီးအူကွဲၤအီၣ်လၢဝီ, အီၣ်အူကွဲၤအီၣ်ဒီးနၢၤဒါခံဂၤန့ၣ်, အီၣ်မ့ၢ်န့ၢ်အီၣ်မ့ၢ်ဘၣ်န့ၣ် အီၣ်ကဟးအီၣ်တုၤလၢနီၤ, ဒီးနပှၤဟံၣ်ဖိဃီဖိအီၣ်သးဒီတုၤလၢနဟၢဖၢပိာ်ဖးသးဒီသံဝံၤန့ၣ်နၢ်ဟူဧါ. ဘၣ်မနုၤလဲၣ် နတဲလၢ နလံၣ်အီၤန့ၣ်ကမျၢၢ်လၢနကထီၣ်ဝဲဒၣ်ထံကပျၢၤစခါန့ၣ် အူကွဲၤမၤကွၢ်ဒၣ်သးဒ်သိး Rambo န့ၣ်နီၤ, ဒိလီၤတၢ်ဂီၤမူလဲၤလံ တဲဝဲလဲၤခးဘံယီၤသုးစခါထံကပျၢၤစခါ, အူကွဲၤတဲတထံၣ်န့ၣ် ပှၤအဝဲဒုးအူကွဲၤလဲၤဒိကဒီးတၢ်ဂီၤမူတခါလၢ သုးက့ဃု KNLA ဒီး KNU ထီၣ်မၤန့ၢ်ဝဲဒၣ်ထံပျၢၤစခါဒီး ပှၤအူကွဲၤဒုးဒွးဝဲအီၣ်ပံၤလံနၤ, ကျိၣ်စ့ဒြီလၢယမၤန့ၢ်သ့ၣ်တဖၣ်န့ၣ်, ပှၤတလိၣ်ဘၣ်ယလဲၤခးဘၣ် ယမၤဃံယမဲာ်လၢယပှၤလဲၤခးန့ၢ်, ယကအီၣ်က့ၤဝဲဒၣ်ဒြီပှ့ၤသ့ၣ်တဖၣ်န့ၣ် ပှၤအူကွဲၤဆိကမိၣ်ဒၣ်ဘၣ်ပံၤနၤ, အူကွဲၤန့ၣ်အခီနီၣ်ဖးဂ့ၤနၤ, ပှၤကညီဒ်သိးဒီးအူကွဲၤန့ၣ် ကဲဝဲဒၣ်ပှၤဟးဂီၤဖိတကလုာ်လၢဒၣ်နီၤ တၢ်နၢ်ပၢၢ်ထံဂုၤကီၢ်သဲးတအိၣ်ဘၣ်ဒီး တၢ်နၢ်ပၢၢ်နံၣ်တီၢ်ထဲဒၣ်နီၤ, တၢ်လံၣ်အလီၢ်အတၢ်ဒီး တၢ်ဖီၣ်ဆူၣ်ဖီၣ်ကၠီပိာ်မုၣ် အူကွဲၤန့ၣ် အနံၣ်တီၢ်ဃိန့ၣ်ကအီၣ်ဒၣ်ဝဲ, အူကွဲၤအီၣ်ကကးနီၤ, အဝဲဘၣ်မနုၤဃိလဲၣ်, ခါဆူမဲာ်ညါန့ၣ် ပယီၤသုးဖိကလုာ်လီၤမံလၢာ်န့ၣ် လၢနကမၤအီၣ်က့ၤကျိၣ်စ့ နကလံၣ်အီၣ်က့ၤတၢ်အဂီၢ်န့ၣ်တအိၣ်လၢၤဘၣ်နီၤ, အဃိန့ၣ် ယတဲနၤလၢအီၣ်ကကး သးဒီယံာ်တံၢ်လၢအါအါနီၤ, မ့ၢ်ဒ်သိးဒီးနၤန့ၣ် နလုၢ်အီၤဒီးနဟံၣ်ဖိဃီဖိလၢတၢ်လံၣ်တၢ်လီအဖီခိၣ်ဒီး နဒီးအူကွဲၤဒီးနၢၤဒါသ့ၣ်တဖၣ်နီၤ, သုလံၣ်အူကွဲၤဒီးလံၣ်အီၤတၢ် နၢၤဒါဒီးလံၣ်အီၤတၢ်, နၢၤဒါလံၣ်အီၤဟံၣ်ဖိဃီဖိအဖိမုၣ်ဖိသ့ၣ်တဖၣ်လၢ တၢ်ယံာ်တံၢ်သးဒီလၢကမျၢၢ်စ့ လံၣ်အီၤလီဝဲဒၣ်ကမျၢၢ်အစ့လီၤ. ကွၢ်လၢကၠီအူကွဲၤဒီးက့ၤန့ၢ်ဒီးအမါဖိသၣ်ဒီးအဖိအိၣ်န့ၣ် အီယံာ်တံၢ်သးဒီလီၤဒီးကမျၢၢ်အကပၢၤကဝါဒီးလံၣ်အီၤသးဒီလီၤ. အီ ဖဲသုအိၣ်မူလၢဟီၣ်ခိၣ်အဆၢကတီၢ်န့ၣ်နီၤ အူကွဲၤနၢၤဒါ, ဖဲသုအိၣ်မူလၢဟီၣ်ခိၣ်အဆၢကတီၢ်န့ၣ် သုဘၣ်လံၣ်အီၤဒီးသုဘၣ်သးဒီလီၤကကးလီၤ. တုၤလၢသုမ့ၢ်သံလၢဘီဒုန့ၣ် သုတလံၣ်အီၤဘၣ်တၢ်န့ၣ် လၢသုဟံၣ်ဖိဃီဖိဂီၢ်ဘၣ်အဃိတၢ်န့ၣ် ဖဲသုအိၣ်မူအဆၢကတီၢ်န့ၣ် သုဖိမုၣ်အီၤဒီးမုၣ်ကနီၤထီၣ်လံ, ဒီးသိၣ်လိနဲၣ်လိအီၤလၢ ပၢ်လံၣ်အီၤတၢ်ယါန့ၣ်, အူကွဲၤလံၣ်အီၤတၢ်ယါန့ၣ် နၢၤဒါလံၣ်အီၤတၢ်ယါန့ၣ် ဖိနာ်က့ မ့ၢ်ဒိၣ်ဒီးခဲကနံၣ် ကလံၣ်အီၤဒီးကဘၣ်အဂီၢ်န့ၣ် လံၣ်အီၤ, နဟူဧါ, လံၣ်အီၤခီ, ဖိနာ်က့ကကဲဒီးကိၢ်ခိၣ်ကလဲၤပာ်အလိၣ် ကကဲဒီးပဒိၣ်လၢပာ်အလိၣ် တကလံၣ်အီၤတၢ်ဒ်သိး မၤမံထံဆးကၠီအိၣ်ကွဲၤ ယတဲဒီး ယတဲဒီးကလုာ်လုာ်ကဖၢလၢာ်ဖိလီၤ. ဘၣ်မနုၤဃိန့ၣ်လံၣ်အီၤတၢ်န့ၣ် ယမ့ၢ်တဲအါတလၢန့ၣ်နီၤ အထံတဆၢဘၣ်. လံၣ်အီၤနီၤ အိၣ်ကွဲၤနီၤ ဒုဒ့မုၣ်ကီၢ်ရ့ၣ်ဘျုးဒဝဲဟ့ၣ်ဂံၢ်ဟ့ၣ်ဘါနၤလီၤ လၢနယုၢ်သံသးဒီလီၤဝဲဒၣ်ကမျၢၢ်ထံဖိကီၢ်ဖိအစ့လၢနတၢ်လံၣ်အီၤလီၤအဖီခိၣ်န့ၣ် နၤဒီးနပှၤဟံၣ်ဖိဃီဖိန့ၣ် သုကအီၣ်ဒီးကမျၢၢ်ထံဖိကီၢ်ဖိအစ့လၢ အသ့ၣ်ဆီၣ်ထွဲမၤစၢၤသုမံၤသံဘိန့ၣ် သုမ့ၢ်ယုၢ်သံသးဒီလီၤလၢသုကီၢ်ပူၤ သုမ့ၢ်ယုၢ်သံသးဒီလီၤလၢသုဟံၣ်ဖိဃီဖိအကျါန့ၣ် သုကပိၢ်ဖးသးဒီ သုကသံဝဲဒၣ်ဒ်သိးဒီး ပကပှၤကလုာ်ပပှၤကညီလၢလဲၤသူဆါခီၣ်ဆါအသးလၢ ပှၤထံပှၤကီၢ်ဒီးဖဲဒၣ်မၤတၢ်ကပုာ်ကဝါလီၤ လဲၤမၤလၢတၢ်စူၤတၢ်လီၤမူခိၣ်ဖီကလံၤကျါဟဲသီအကျါန့ၣ် သုအီၣ်ဘၣ်ယဲယဲန့ၣ်ဒီး သုလုၢ်အီၤလၢသုဟံၣ်ဖိဃီဖိန့ၣ် သုဝဲနာ်က့သုကဘၣ်အီၣ်ဝဲလၢတၢ်ကတိၤဖီခိၣ်ဒီးတၢ်နးတၢ်ဖှီၣ်ဖီခိၣ်လီၤ. အီၣ်ယုၢ်သံ အီၣ်ယုၢ်သံ အီၣ်သးဒီ အီၣ်သးဒီနၢ်ဟူဧါ. မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါဒီး အိၣ်ကွဲးဒီးကၠီၤနုာ်ဒါလီၤ. ကဲဒီးခိၣ်နၢ်ဒီးကဲဒီးပၢ်လၢလံၣ်အီၤစၢၤပှၤတၢ်ဒီး ဟးဟုၣ်ဟးဘျါအီၤစၢၤ ခိၣ်နၢ်သ့ၣ်တဖၣ် အတၢ်ဖံးတၢ်မၤန့ၣ် ဟုၣ်ဒီးဝဲဒၣ် commando အတၢ်ဖံးတၢ်မၤ ဟုၣ်ဒီးဝဲဒၣ်ပဲာ်သ့ၣ်ကၠး ဟုၣ်ဒီးဝဲဒၣ်နီၤ ကီၢ်သူလ့ၤဒီးဆါလီၤ ကီၢ်သူလ့ၤဆါ နုာ်ဒါဆါ ဆါအိၣ်ကွဲးဆါ ဆါမ့ၢ်န့ၣ်နအီၣ်ခဲလၢာ်နၢ်ဟူဧါ ဆါမ့ၢ်န့ၣ်နသးဒီခဲလၢာ် ဆါမ့ၢ်န့ၣ်ယုၢ်သံခဲလၢာ် ယုၢ်သံ ယုၢ်သံ ယုၢ်သံတုၤလၢနသံတစုန့ၣ်နၢ်ဟူဧါ.